နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ bangkokbiznews.com အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်တခါန့ၣ် အခိၣ်တီလၢယိၤကျိာ် တဲဝဲဒၣ် ทรัมป์พูดเอง ไม่พอใจปูตินมาก ชี้ประธานาธิบดีรัสเซียหลอกลวง အဝဲန့ၣ်မ့ၢ်တၢ်ကစီၣ်အခိၣ်တီ, အဝဲအမဲရကၤကီၢ်ခိၣ်န့ၣ် အနီၢ်ကစၢ်ဒၣ်ဝဲတဲဝဲဒၣ်လီၤ, Donald Trump န့ၣ် တဲဝဲဒၣ်လီၤ, တဲဝဲခါခါအံၤန့ၣ် သးသးတမုာ် Vladimir Putin တဂၤအံၤဒိၣ်မး, သးသးတမုာ်အီၤဘၣ်ဒိၣ်မး တဲဝဲ, ဘၣ်မနုၤအဃိဒၣ်လဲၣ် တဲဝဲဒၣ် Russia အကီၢ်ခိၣ်တဂၤအံၤ မ့ၢ်ပှၤလၢအလံၣ်အီၣ်လီအီၣ်တၢ်န့ၣ်လီၤ, หลอกลวง လံၣ်လီတၢ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 9 နွံ 2025 ဖဲမုၢ်ဃ့ၢ်လီၤ 2 နၣ်ရံၣ် ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ လါထီၣ် 8 သီ လၢအမဲရကၤနီၣ်ထိၣ်လိၤလီၤဝဲဒၣ်သးဒီးယိၤကီၢ် လၢလါထီၣ် 9 သီအံၤသ့ၣ်န့ၣ် တဲဝဲဒၣ်ဖဲ 8 နွံ 2025 န့ၣ် အမဲရကၤကီၢ်ခိၣ်အဝဲ Donald Trump ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢခါခါအံၤ ပဝဲဒၣ်အမဲရကၤကီၢ်န့ၣ်ဒီး ပကဟ့ၣ်တၢ်ပျဲ လၢပကဆှၢန့ၢ်ကဒီးဝဲဒၣ် Ukraine လၢတၢ်စုကဝဲၤန့ၣ်လီၤ. ဘၣ်မနုၤအဃိဒၣ်လဲာ်န့ၣ်ဒီး ပထံၣ်ဘၣ်လၢစးထီၣ်လၢကီၢ်ခိၣ် Donald Trump န့ၣ် အဝဲကဲထီၣ်ဘၣ်ဝဲဒၣ်အမဲရကၤကီၢ်ခိၣ်သီသီခါန့ၣ် ပှၤ ဘၣ်ဃးဒီး Ukraine အတၢ်ဖံးစၢၤမၤစၢၤန့ၣ် အဝဲပတုာ်ဃာ်ဝဲဒၣ်တတဲာ်တတီၤညါ, ဘၣ်ဆၣ်နာ်က့ဒီးလၢခံဘျီန့ၣ်ဒီးဂ့ၤက့ၤလီၤ, လၢအဝဲဒၣ်အသးတတိၤထံၣ်ဃီက့ၤဘၣ်, ဆှၢဃီၤန့ၢ်ဝဲဒၣ်ကတီၢ်ကတီၢ်ဒံး အဃိသတးဒီးတၢ်တဝီညါအံၤ ကဆှၢမၤစၢၤကဒီးဝဲဒၣ် Ukraine လၢတၢ်စုတၢ်ကဝဲၤန့ၣ်လီၤ. ဒီးအဝဲစံးဝဲဒၣ်ကကးအံၤ တဲဝဲဒၣ်လၢတကတီၢ်ဃီန့ၣ်ဒီး အဝဲသနာ်က့ကစးထီၣ်မၤဃံးထီၣ်ကဒီးဝဲဒၣ် Moscow ဒီးလၢတၢ်ဂ့ၢ်အကလုာ်ကလုာ်လီၤ. အဝဲအံၤန့ၣ် မ့ၢ်ဝဲဒၣ် အမဲရကၤအကီၢ်ခိၣ်အတၢ်ပာ်ဖျါထီၣ် လၢဒုးသ့ၣ်ညါပဝဲဒၣ်သ့ၣ်တဖၣ်လၢကီၢ်ခိၣ် Donald Trump န့ၣ် အသးတမုာ်ဝဲဒၣ် Russia အကီၢ်ခိၣ် Vladimir Putin ဘၣ်ဖးဒိၣ်ညါ, ဘၣ်ဃးဒီးတဲဝဲဒၣ်ပှၤသုးဖိ လၢအဘၣ်သံဝဲဒၣ်လၢ Russia ဒီး Ukraine အတၢ်ဒုးသ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤလံ. အနီၢ်ကီၢ်န့ၣ်ဒုး Trump န့ၣ် အဝဲတဲဝဲဒၣ်ချုးလီၤခံလဲၣ် တဲထီဘိလီၤလၢအပူၤကွံာ်န့ၣ်, မ့ၢ်သ့န့ၣ် တဲဝဲဒၣ်ပတုာ်ကွံာ် ပှၤသံအါလံနီၤ, ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်လၢအဝဲ Putin ခီန့ၣ် တပတုာ်ဝဲဒၣ်ဘၣ်. ဝံၤဘျီန့ၣ်ဒီး အမဲရကၤကီၢ်ခိၣ် Donald Trump န့ၣ် အဝဲတဲကဒီးဝဲ အဝံသးစူၤ တၢ်ကစီၣ်န့ၣ်ကွဲးဝဲဒၣ်ကကးအံၤ, တဲဝဲဒၣ်ဖဲ Trump အဝဲတချုးကဲထီၣ်ဘၣ်ကီၢ်ခိၣ်ဒံးဘၣ်အဆၢကတီၢ်ခါန့ၣ်ဒီး အတၢ်ကတိၤန့ၣ်ဒုးအိၣ်ပာ်ဒီးပသ့ၣ်ညါပနၢ်ဟူကိးနီၢ်ဂၤဒဲးလီၤ. လၢအဝဲဒၣ်ကပတုာ်ကွံာ်ဝဲဒၣ် Russia ဒီး Ukraine အတၢ်ဒုးလၢတၢ်ဆၢကတီၢ်စှၤသီအတီၢ်ပူၤလီၤ တဲဝဲဒၣ်. ဘၣ်ဆၣ်သနာ်က့ဒီး တုၤလၢဆၢကတီၢ်နၣ်ရံၣ်ခါအံၤမးန့ၣ်ဒီး အမၤဝဲဒၣ်တတုၤထီၣ်ထီၣ်ဘးဒ်သိးဒီးအတၢ်အၢၣ်လီၤသ့ၣ်တဖၣ်ဒံးဘၣ်. ဝံၤဘျီန့ၣ်ဒီး ကွဲးကဒီးဝဲတဲ และความพยายามของรัฐบาลทรัมป์ในการเป็นตัวกลางเจรจาสันติภาพก็ยังไม่ประสบความสำเร็จที่หวังไว้ အဝဲ အမဲရကၤပဒိၣ်န့ၣ် အဝဲ ပာ်ဖျါထီၣ်စ့ၢ်ကီးဝဲဒၣ်လၢကဂုာ်ကျဲးစၢးကဲဝဲဒၣ်ခၢၣ်စး လၢ Ukraine ဒီး Russia ကီၢ်ခံဘ့ၣ်ယၤအဘၢၣ်စၢၤ လၢကမၤပတုာ်ကွံာ်ဝဲဒၣ်တၢ်ဒုးတၢ်ယၤဘၣ်ဆၣ်သနာ်က့ဒီး ကဲထီၣ်ဝဲဒၣ်ခၢၣ်စးဘၣ်ဆၣ်သနာ်က့ အတၢ်ကဲထီၣ်လိၣ်ထီၣ် ဒုးပတုာ်ကွံာ်တၢ်ဒုးတၢ်ယၤသ့ၣ်တဖၣ်တန့ၢ်နီတမံၤဒံးစ့ၢ်ကီးဘၣ်န့ၣ်လီၤ. ဝံၤဘျီန့ၣ် အဝဲဒၣ် Trump န့ၣ်ဒီး အဝဲပာ်ဖျါထီၣ်ဝဲဒၣ် အလိၤလိၤ ဖဲမုၢ်ခံနံၤဖဲအပူၤကွံာ် လၢအမဲရကၤနီၣ်ထိၣ်တဲဝဲအသးတမုာ် Putin ဘၣ်ဖးဒိၣ်ညါ. အဝဲန့ၣ် အဝဲ Donald Trump န့ၣ် အဝဲပာ်ဖျါထီၣ်ဝဲဒၣ်ဖဲ ပဒိၣ်အတၢ်အိၣ်ဖှိၣ်ဝဲဒၣ်ဖဲဟံၣ်ဝါအပူၤဖဲအပူၤကွံာ်န့ၣ်လီၤ. လၢယိၤကျိာ်ကွဲးဝဲဒၣ်ကတဲဝဲဒၣ် ผมไม่พอใจปูติน บอกได้เลยว่าไม่พอใจมากในตอนนี้ သးတဲလိၤလိၤလီၤ တဲဝဲဒၣ်လၢသးသးတမုာ် သးသးတမံ Putin နီတစဲးဘၣ်, သးသးတမံဘၣ်ဖးဒိၣ်ညါ ဆၢကတီၢ်နၣ်ရံၣ်ခါခါအံၤန့ၣ်. ဝံၤဘျီန့ၣ် တဲဝဲဒၣ်လၢ กล่าวว่าทหารรัสเซียและทหารยูเครนต้องเสียชีวิตไปหลายพันคน ခီဖျိလၢတၢ်ဒုးအဘျီဝဲအံၤန့ၣ် တဲဝဲဒၣ်ပှၤဘၣ်သံလၢအကထိသ့ၣ်တဖၣ်လံ. အဃိသတးဒီးန့ၣ် ပတုာ်ကွံာ်ဘၣ်လံ တၢ်ဒုးတၢ်ယၤသ့ၣ်တဖၣ်အံၤန့ၣ်. အဃိသတးဒီးန့ၣ်ဒီး အဝဲဒၣ် အမဲရကၤကီၢ်ခိၣ်န့ၣ် တဲဝဲဒၣ်ကအံၤ ปูตินพูดเรื่องหลอกลวงกับเรามามาก တဲဝဲဒၣ်လၢ Putin န့ၣ် အဝဲကတိၤတၢ်ဒီးသးန့ၣ် လံၣ်အီၣ်လီအီၣ်သး အဘျီတစှၤလံဘၣ်. เขาทำตัวดีมาตลอด แต่สุดท้ายมันก็ไร้ความหมาย ทรัมป์กล่าว အဝဲဒၣ် အမဲရကၤကီၢ်ခိၣ်န့ၣ် တဲဝဲဒၣ်သးဝဲ သးဂုာ်ကျဲးစၢးသးဂ့ၤဒီး Putin န့ၣ် အဘျီတစှၤလံဘၣ်. ဘၣ်ဆၣ်သနာ်က့ဒီး သးတၢ်သူၣ်ဂ့ၤသးဝါသ့ၣ်တဖၣ်အံၤန့ၣ် အခီပညီတအိၣ်လၢ Putin အဂီၢ်နီတမံၤဘၣ်. အဃိသတးဒီးန့ၣ် သးပှံထီၣ်တၢ်ဖးဒိၣ်ညါလံ တဲဝဲ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ဒီးကွဲးကဒီးဝဲတဲဝဲဒၣ်လၢ အမဲရကၤကီၢ်ခိၣ်ခါခါအံၤန့ၣ်ဒီး တဲဝဲဒၣ်အဝဲ ကွဲးထီၣ်ဝဲဒၣ် ယိၤတဲဝဲဒၣ် กำลังพิจารณาร่างสนับสนุน အကွဲးထီၣ်ဝဲဒၣ်လံာ်တဘ့ၣ်လၢကစးထီၣ်မၤဃံးထီၣ်ကဒီးဝဲဒၣ် Russia အကီၢ် ဒီးလံာ်ဝဲန့ၣ် အိၣ်လၢဘျီၣ်ထီ အတၢ် ပကတဲဒ်လဲၣ် ပဲာ်ထံနီၤဖးအဆၢကတီၢ်ခါဒံးလီၤ. အဃိသတးဒီးန့ၣ်ဒီး အဝဲအမဲရကၤကီၢ်ခိၣ်န့ၣ် တဲဝဲဒၣ်လၢသးနာ်လၢ တၢ်ခဲလၢာ်ခဲဆ့မ့ၢ်ဘၣ်လီၢ်ဘၣ်စးဘျီန့ၣ် လံာ်ဝဲအံၤန့ၣ် ကဘၣ်တၢ်ဆီၣ်ထွဲအီၤ လၢအမဲရကၤအဘျီၣ်ပူၤ လၢတၢ်ကမၤဃံးထီၣ်ဝဲဒၣ် Russia ဆူမဲာ်ညါတပတီၢ်ကဒီးန့ၣ်လီၤ. အဝဲန့ၣ်ကီၢ်ခိၣ် Donald Trump အဝဲပာ်ဖျါထီၣ်ဝဲဒၣ်ကကန့ၣ် လၢတၢ်ကမၤဃံးထီၣ်ဝဲဒၣ် Russia အံၤန့ၣ်ဒုး ကအိၣ်တၢ်ဂ့ၢ်အကလုာ်ကလုာ်လီၤ. ကမၤအါထီၣ်ဝဲဒၣ်တၢ်ခိတၢ်သွဲ လၢအကတၢၢ်တၢ်ကစီၣ်ကွဲးက့ၤဝဲဒၣ် ကမၤအါထီၣ်ဝဲဒၣ်တၢ်ခိတၢ်သွဲန့ၣ် တုၤလၢမျးကယၤ 500 ညါ တဲဝဲ ဒီးတဲဝဲအဝဲက boycott စ့ၢ်ကီးဝဲဒၣ်ထံကီၢ်လၢအပှ့ၤဝဲဒၣ် Russia အသိသ့ၣ်တဖၣ် က boycott စ့ၢ်ကီးဝဲဒၣ်ထံကီၢ်လၢအပှ့ၤ Russia အ gas သ့ၣ်တဖၣ်, က boycott စ့ၢ်ကီးထံကီၢ်လၢအပှ့ၤဝဲဒၣ် Russia uranium သ့ၣ်တဖၣ်, ဒီးတၢ်ပီးတၢ်လီအကလုာ်ကလုာ် လၢဘၣ်တၢ်ပှ့ၤဒီးဆါန့ၢ် Russia သ့ၣ်တဖၣ် ထံကီၢ်သ့ၣ်တဖၣ်န့ၣ် ကဘျးစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢဘၣ်တၢ်ကွဲးဃာ်ဝဲဒၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး တၢ်ကစီၣ်န့ၣ် ယကလဲၤတလၢကွံာ်တစဲးဖိ, ဖဲအပူၤကွံာ် ပထံၣ်ဘၣ်လၢ ဒ်သိးဒီး Ukraine အဝဲပာ်ဖျါထီၣ်က့ၤဝဲဒၣ်န့ၣ် ဖဲတၢ်တနံၤညါအံၤ တဲဝဲဒၣ် ဖဲအပူၤကွံာ်တသီအခံသီန့ၣ် Russia ဆှၢဃီၤဝဲဒၣ် drone ခဲလၢာ်န့ၣ် 728 ဘ့ၣ် လဲၤတၢ်လ့လီၤဝဲဒၣ်လၢ Ukraine အကီၢ်ပူၤန့ၣ် မ့ၢ်တၢ်ဂ့ၤဧါ ကီၢ်သ့ၣ်တဖၣ်န့ၣ်ဒီး ဘၣ်ဒိဘၣ်ထံးဒ်န့ၣ် တလိၣ်တဲလၢၤဘၣ်တဲဝဲ, ကဲထီၣ်တၢ်ဟးဂူာ်ဟးဂီၤသ့ၣ်တဖၣ် ဂီၢ်မုၢ်ဂီၢ်ပၤန့ၣ်လီၤ. အဃိသတးဒီးန့ၣ်ဒီး Ukraine န့ၣ် ပာ်ဖျါထီၣ်ဝဲဒၣ်လၢ အသုဝဲသ့ၣ်တဖၣ်န့ၣ် ဘၣ်ဒိဘၣ်ထံးဒီး Russia အတၢ်မၤအၢ အတၢ်မၤသီ အတၢ်မၤနးအသုဝဲသ့ၣ်တဖၣ်အံၤန့ၣ် တဲက့ၤလၢအဂ့ၢ်အကျိၤလၢာ်တန့ၢ်ကတၢၢ်တသ့လၢၤဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ Donald Trump န့ၣ်ဒုး ဒ်သိးဒီးယထံၣ်ဘၣ် ဒ်သိးယဲဒၣ်ယတဲလီၤတၢ်ကစီၣ်မးမးန့ၣ်ဒုး ယထံၣ်လၢအတၢ်ပာ်သူၣ်ပာ်သး လၢအကဲထီၣ်ကီၢ်ခိၣ်အသီသီခါန့ၣ်ဒုး ပကတဲတ့ၢ်မးလၢအဝဲအိၣ်ဒီးတၢ်တိာ်ပာ်ကျၢၤမုဆူလီၤ လၢကဃဲၣ်လီၤဘှါရှဲဝဲဒၣ် တၢ်ဂ့ၢ်ကီလၢကီၢ်ခံဘ့ၣ်အဘၢၣ်စၢၤ, ဒီးယဆိကမိၣ်သးဆၢကတီၢ်ဖဲန့ၣ်ခါန့ၣ်ဒုး အဝဲဒွးဝဲဒၣ်လၢကီၢ်ခံဘ့ၣ်အံၤအခိၣ်အနၢ်န့ၣ်ဒီး အတၢ်ကအါတိၢ်အါနၢ်အီၤက့မး, အခီပညီမ့ၢ်တဲတၢ်ဒီး Putin န့ၣ်ဒီး Putin အစှၤကတၢၢ်န့ၣ်ဒီး Putin ကအါနၢ်ဒီးကဒိကနၣ်အီၤ, မ့ၢ်တဲတၢ်ဒီး Zelensky လၢ Ukraine တကပၤဒီး အတၢ်ကအါနၢ်ဒီးတၢ်ကဒိကနၣ်အီၤ, ဘၣ်ဆၣ်သနာ်က့န့ၣ် ဂဲၤဂဲၤမၤဝ့ၢ်မၤဘီန့ၣ် လီၤဂာ်ဒ်သိးဒီး မ့မ့ၢ်လၢ Ukraine တကပၤဒီးအညီမး, ဘၣ်မနုၤအဃိသတးလဲၣ် တၢ် Ukraine န့ၣ် အဝဲလိၣ်ဘၣ်ဝဲအမဲရကၤတၢ်မၤစၢၤတၢ်ဆီၣ်ထွဲ, ဖဲအမဲရကၤ ပာ်ဖျါထီၣ်မတၤဒုလဲၣ်, ဃ့ထီၣ်မတၤဒုလဲၣ်, ပတံထီၣ်မတၤဒုလဲၣ်, တြီမတၤဒုလဲၣ်, ပျဲမတၤဒုလဲၣ်န့ၣ် Ukraine ဂုာ်ကျဲးစၢး မၤပိာ်ထွဲခဲလၢာ်လီၤ. ဘၣ်ဆၣ်သနာ်က့လၢ Putin တဂၤဒုးပှၤတန့ၢ်ဘၣ်နၤ, ကီၢ်ခိၣ် Donald Trump ဘှီဝဲဒၣ်ကျဲအဘိဘိ, တဲအမျိုးမျိုး, မၤမုာ်ဝဲဒၣ် အကလုာ်ကလုာ်, ဘၣ်ဆၣ်သနာ်က့ဒီး လွဲန့ၢ်ကွဲန့ၢ်ပှၤတဂၤအံၤအသးတန့ၢ်ဘၣ်. လွဲန့ၢ်ကွဲန့ၢ် Putin အသးတန့ၢ်ဘၣ်. အဃိသတးဒီးန့ၣ် ကတၢၢ်ကတၢၢ်န့ၣ် Putin လွဲလၢအကျဲဒၣ်ဝဲတကျူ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 လီၤ. တဲကပတုာ်တၢ်ခး, ဘျံးကဒါဝဲဒၣ်န့ၣ်လၢန့ၣ်တမျိုး, အိၣ်ခိးဒံးလီၤတတဲာ်တတီၤဒီးကန့ၣ် ပှၤပူၤတၢ်လၢ Putin န့ၣ် အတၢ်ဃိသတးဒီး ကီၢ်ခိၣ် Donald Trump တၢ်ဘၣ်ဘျဲးထီၣ်လံ. ပလၢၢ်ဝဲဒၣ်ဘၣ်လီၤ ယဆိကမိၣ်သးတၢ်လၢဝဲညါ အဃိသတးဒီးန့ၣ်ဒုး တဲတဘၣ်ဘၣ်, မုၢ်တနံၤမ့ၢ်အတၢ်ဝံသးစူၤမ့ၢ်လၢာ်ဒုး ကမၤဖးဒိၣ်တၢ်သ့ဧါ တဲတသ့ဘၣ်. ဘၣ်ဆၣ်သနာ်က့ဒီးဒုး ယဆိကမိၣ်သး တမ့ၢ်တၢ်လၢညီဒံးဘၣ်. ဘၣ်မနုၤအဃိသတးလဲၣ် ယဆိကမိၣ်သး Trump ဒုးတယာ်ဝဲဒၣ်ဘၣ်လီၤ. မ့ၢ်နုာ်လီၤဂဲၤဒီး Putin လိၤလိၤဒုး တၢ်လၢာ်ဘူၣ်လၢာ်စ့ၤဒီးကအါထီၣ်က့ၤ ဒီးတခါဒီးက့ၤ အမဲရကၤအထံကီၢ်ဃီအဒ့ၣ်ကမၣ်အိၣ်က့ၤနၤ မ့ၢ်တဲလိၤလိၤခါခါအံၤန့ၣ် အဃိသတးဒီးန့ၣ်ဒုး ယဆိကမိၣ်သးကဘၣ်ကၠီထံဝဲဒၣ်ဃးဃ့ညါ, ဘၣ်သးမၤဝဲဒၣ်နာ်က့န့ၣ် ယဆိကမိၣ်သးကဘၣ်ဝံသးစူၤဝဲဒၣ်လီၤ. အဃိတၢ်န့ၣ်ဒုး ပနၢ်ဟူလၢဒ်သိးဒီးတၢ်ကစီၣ်တခါအံၤပာ်ဖျါဝဲဒၣ်န့ၣ်ဒုး ကီၢ်ခိၣ် Donald Trump အတၢ်ဝံသးစူၤလၢာ်ဃဲဃဲလံ ဒီး Vladimir Putin အံၤ ခီဖျိလၢ Putin န့ၣ် အဝဲတဲဝဲမ့ၢ်ပှၤလၢအလံၣ်အီၣ်လီအီၣ်တၢ်လီၤ. နနာ်န့ၢ်အီၤတသ့ဘၣ်. အပျ့ၤန့ၣ်ဘျံးဝ့ဘျံးဝီၤဝဲဒၣ်သ့အကလုာ်ကလုာ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.